နၤလၢအဂ့ၤ တံၤဖိသကိးဖိသ့ၣ် အိၣ်ဒံးဒီးတၢ်ကစီၣ်တစဲးဖိဒီးနၤ ဒီပုၢ်ဒီဝဲၢ်သ့ၣ် ယကတဲဂုာ်ကွၢ် အဝဲပှၤကွၢ်တၢ်ဖိလၢ ဟျိစိလိၤ အဂ့ၢ်အကျိၤတစဲးဖိကဒီး ခဲခါအံၤန့ၣ်ဒုး အကၠိၣ်ဒုးပှၤဟဲက့ၤပာ်ဝဲဒၣ်လၢအဒၢး ဟဲက့ၤကၠီၤလၢမဟါတနံၤလံ တနံၤညါအံၤန့ၣ်ဒီး ကဲဝဲဒၣ်ဘၣ်ယၤခံသီတသီလံ. အဃိသတးဒီးန့ၣ် တၢ်ကစီၣ်န့ၣ်ဒီး အဝဲ ယဟံးန့ၢ်ဝဲဒၣ်လၢ Echan နီၤ အဝဲကွဲးလီၤဝဲဒၣ်အခိၣ်တီ အဝဲတၢ်ကစီၣ်တခါန့ၣ် လဲၤ focus ဝဲဒၣ်လၢ ဟျိစိလိၤ အတကိးအိၣ်တဂၤ အကဲပှၤမလ့ၡါဖိနီၤ ဒီးပှၤတဂၤအံၤန့ၣ် လၢတၢ်ဂီၤမူပူၤလၢဟျိစိလိၤ အဝဲ လဲၤဟးထီၣ်လဲၤဟးလီၤလၢဟီၣ်ခိၣ်ဒီဖျၢၣ်န့ၣ် အပိာ်လိာ်သးခံဒီး မလ့ၡါတဂၤအံၤလၢကီၢ်တဘျုးဘ့ၣ်ညါ ခီပညီလဲၤဘၣ်တကိးမးနီၤ. အဃိန့ၣ် Echan ကွဲးလီၤဝဲဒၣ်အခိၣ်တီတဲဝဲဒၣ် จากเพื่อนร่วมทริปสู่มิตรภาพ แรมเพื่อนฮลุนโซโล่ เดินทางมาส่งเพื่อนครั้งสุดท้าย နီၤ တဲဝဲဒၣ်လၢ တံၤသကိး လၢပှၤလဲၤဃုာ်က့ၤဃုာ်တၢ် နီၤ ကဲထီၣ်က့ၤဝဲဒၣ် တၢ်ရ့လိာ်မုာ်လိာ်ဒိၣ်ဒိၣ်မုၢ်မုၢ် နီၤ ဝံၤဘျီန့ၣ်ဒီး ယၢၤထီၣ်ဝဲဒၣ်အတကိးမလ့ၡါတဂၤအမံၤလၢ Ram အဝဲဒၣ်ဟဲစ့ၢ်ကီးဝဲဒၣ်လၢဟျိစိလိၤ အတၢ်တအိၣ်လၢၤဘၣ်တဘျီညါအံၤ ဒီးတိာ်ပာ်ဝဲဒၣ်လၢ ကဆှၢက့ၤဝဲဒၣ် ဟျိစိလိၤတုၤလၢအကတၢၢ်တနံၤန့ၣ်လီၤ. တၢ်ကစီၣ်န့ၣ် Echan ကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 9 8 2026 နီၤ လၢအပူၤကွံာ်တနၣ်ရံၣ်ဘျဲၣ်ဘျဲၣ်လံ. တၢ်ကစီၣ်န့ၣ်ဒီး အဝဲကွဲးဝဲဒၣ် ကကးအံၤဆူမဲာ်ညါနီၤ တထီၣ်ဘၣ်တထီၣ်ဘၣ် ကွဲးဝဲဒၣ်တစဲးဖိလီၤ. တဲဝဲဒၣ်လၢပှၤလၢအမ့ၢ်ကွၢ်ဒီးဝဲဒၣ်ဟျိစိလိၤ အ video မးနီၤ လၢအဝဲလဲၤဟးလၢထံဂုၤကီၢ်ဂၤသ့ၣ်တဖၣ်န့ၣ် တဲဝဲဒၣ်သုကပာ်သူၣ်ပာ်သးပှၤလၢ ပိာ်လိာ်သးခံဒီးဟျိစိလိၤတဂၤ နီၤ သုကပာ်သူၣ်ပာ်သးဒၣ်ခီ တဲဝဲဒၣ် ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ပိာ်ခွါတဂၤအံၤန့ၣ် အဝဲ လဲၤတကိးဘၣ်ကီၢ်တဘျုးဘ့ၣ်ဒီးဟျိစိလိၤဒ်အမ့ၢ် Afghanistan နီၤ ဝံၤဘျီန့ၣ်ဒီး ထံကီၢ်အဂုၤအဂၤသ့ၣ်တဖၣ် တဘျုးဘ့ၣ်ညါ ဝံၤဘျီန့ၣ်ဒီး တဲဝဲဒၣ် လၢအပူၤကွံာ်န့ၣ် ဟျိစိလိၤ အဝဲဟဲကွဲးဟးစ့ၢ်ကီးဝဲဒၣ် Ram တဂၤအံၤန့ၣ်လၢ ယိၤကီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢတနံၤညါအံၤ လါထီၣ် 9 သီန့ၣ် Ram န့ၣ်ဒီး အဝဲဒၣ် ဟဲပၢၢ်ထီၣ်လၢပှၤကျါ ဒီးအဝဲဒၣ်တဲဝဲသးကဟဲဆှၢ လီၤကဒါက့ၤဟျိစိလိၤ လၢအကတၢၢ်တဘျီ ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤလၢ ကတူၢ်လိာ်ဝဲဒၣ်တၢ်သံအမူးနီၤ လၢတၢ်တနၤညါအံၤအဂီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ ဟျိစိလိၤအကၠီ အဝဲပာ်ဖျါထီၣ်ဝဲဒၣ်အမံၤလၢ Moss မး အဝဲပာ်ဖျါထီၣ်ဝဲတဲဝဲဒၣ်တနၤညါအံၤ Ram ကမံဖဲဟျိစိလိၤအဒၢး ဝံၤဘျီန့ၣ်ဒီး အဝဲတိာ်ပာ်စ့ၢ်ကီးဝဲဒၣ် လၢလါထီၣ် 11 သီ လါ August အံၤမး အဝဲဒၣ် ကဆှၢလီၤဝဲဒၣ် ဟျိစိလိၤလၢတၢ်သွၣ်ခိၣ်လၢပှၤကျါစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကွဲးန့ၣ် အဝဲ Echan ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် เรียกได้ว่า จากคนที่เคยเจอกันแบบบังเอิญ สู่เพื่อนร่วมทริป และวันนี้กลายเป็นมิตรภาพที่สวยงาม နီၤ တဲဝဲဒၣ်လၢတိခိၣ်န့ၣ်ဒုး အဝဲ Ram ဒီးဟျိစိလိၤန့ၣ် တိလီၤအသးလၢ နၤလဲၤဟးလိာ်ကွဲ ယၤလဲၤဟးလိာ်ကွဲလီၤ. နီၤ ကဲပှၤဟးလိာ်ကွဲ ပှၤ backpack ဒ်သိးသိးလီၤ. နီၤ ဝံၤဘျီန့ၣ်ဒီးလၢခံ လဲၤပိာ်လိာ်သးဘၣ်ခံ ဝံၤဘျီန့ၣ်ဒီး ကဲထီၣ်က့ၤတၢ်ရ့လိာ်မုာ်လိာ် တံၤသကိး လၢအဃံအလၤတဂၤ ဝံၤဘျီန့ၣ်ဒီး တဲဝဲဒၣ် แม้ว่าเพื่อนจะไม่มีชีวิตอยู่แล้ว แต่คำว่าเพื่อนก็ยังเป็นมิตรภาพที่สวยงาม ခဲခါအံၤဒုးတဲဝဲဒၣ်တံၤသကိး နီၤ လၢအမ့ၢ်ဟျိစိလိၤဒုးတအိၣ်လၢၤဘၣ် ဘၣ်ဆၣ်နာ်က့ဒီးတဲဝဲဒၣ် တၢ်ရ့လိာ်မုာ်လိာ်အတံၤသကိးသ့ၣ်တဖၣ် မ့ၢ်တၢ်လၢအဃံအလၤဝဲထီဘိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီးဂ့ၤလီၤ. အဝဲ မ့ၢ်ပှၤတဂၤလၢ ပကတဲတ့ၢ်မၤကီၢ်ဒီးအိၣ်ဘူးလိာ်သးက့ၤ ဟျိစိလိၤဒီးယိၤကီၢ် Ram ဃီဒီး အဝဲအိၣ်ဝဲဒၣ်လၢမလ့ၡါကီၢ် အဃိန့ၣ်ဒီးကီၢ်ဘူးလိာ်သးလီၤ. ဒီးယဆိကမိၣ်သးလၢ တၢ်ဖိသၣ်လၢ အဝဲဒၣ်အိၣ်လၢ Afghanistan တဂၤသနာ်က့နီၤ Nasrallah သနာ်က့ ယဆိကမိၣ်တၢ်အိၣ်မ့ၢ်ဘူးန့ၣ်ဒုး အကဟဲက့ၤ တၢ်မ့ၢ်တၢ်ဃီအိၣ်တၢ်ခါဝဲယံၤတစဲးဖိ ဒီးအိၣ်ဒီးလၢ Taliban ပၢတၢ်ကဒီး အဃိန့ၣ်ဒုး ယဆိကမိၣ်တၢ်ဟဲဝဲဒၣ်တညီဘၣ်နီၤ. Okay, အဝဲအံၤမ့ၢ်ဝဲဒၣ် ဒီတံၤဒီသကိးခံဂၤ အတၢ်ဂ့ၢ်တၢ်ကျိၤ လၢအမ့ၢ်ဝဲဒၣ် Rey ဒီး Han Solo အဂ့ၢ်အကျိၤန့ၣ်လီၤ. ဒုးသ့ၣ်ညါပာ်ဖျါတံၤသကိးထဲအံၤလီၤ. တၢ်ဘျုး.